ဖိတဖၣ်, ဒိးနိလၢဒၢးဝး, ဒီးဖိသၣ်ခွါန့ၣ် ဖိသၣ်ခွါန့ၣ် လဲၤပိာ်ခံန့ၣ်ဟဲလံ, လၢန့ၣ်လီၤ, တနွံဘျီဝဲပျီပှဲၤမးနၤ, တၢ်တဂၤယဟးဖျိးမးန့ၣ် ဟးဖျိး, ဟဲလၢ ဒီးလီၤလၢလဲၤဖီမးန့ၣ် ဘံၣ်ယဲၢ်ဆံဘျဲၣ်, လၢအဝဲတနၤ, ဒ်အနီၢ်နီၢ်အံၤနီၢ်နီၢ်အံၤ, သ့ၣ်ခံဖဲန့ၣ်, ယနိဖဲဒုး ယမၢခီၣ်ဖိညီကံဝံၤန့ၣ်တဒု, ယမၢခီၣ်ဖိညီက့ၤလၢဒၢးပူၤ သးသီကြီကြီဟ့ၣ်ခီလီၤ, ဒိပၠးနက့ၤလၢကွဲမး က့ၤလၢကွဲ က့ၤလၢကွဲပၠး, ကွၢ်ဒီးလၢသးပှၢ်ကမနၤ, မၤလၢ ဝဲ ယဖိလၢစံဖုမး, တဲဝဲ တဲ, မ့ၢ်လၢအိၣ်ဒံး, မ့ၢ်လၢအိၣ်ဒံးမး, ပီၣ်တၢ်ဖိဒီးမ့ၢ်ရမိၢ်, မ့ၢ်ရမိၢ်, ပီၣ်တၢ်ဖိ မ့ၢ်လၢအိၣ်, တဲမ့ၢ်ရမိၢ်, ပှၤဖီစဲးနီၤ အီၣ်လီၤကၠိဖိကၠိဖိမး, စဲးသးလၢအီၣ်ကယဲနီၤ, နဝဲဒၣ်, စဲးသးလၢအီၣ်ကနီၤ, အီၣ်လံမးအံၤ, ဝဲနီၤဘဲ, ဘဲ, ဘဲနီၤ, ဝဲဒၣ်ပဟးလၢညါပှၤပူၤန့ၣ် ပဟးအီၣ်တၢ်အီတၢ်, ပမ့ၢ်သးဟဲဟဲဖိယါန့ၣ်မး, မ့ၢ်သးဟဲနီၤဝံၤဘဲ ဝံၤယဲနၤ, မ့ၢ်သးဟဲဆိကမိၣ်ဆၢဆၢယါန့ၣ်မး, နီၢ်တၢ်ဘဲလီၤ, နဟဲလၢပှၤပူၤခါ နဟး နဖိသၣ်ခွါဆၢထီၣ်ဝဲ, တမံၤယဲနၤ, တမံၤကဲမး, နခိၣ်နူာ်န့ၣ် ဝဲအစံၣ်တရံးသးသ့မး, ဘၣ်ဒီးဝဲဒၣ် နဂံၢ်ဆူၣ်ဘါဆူၣ်ဝဲဒၣ်မး, မ့ၢ်နသးပှၢ်ခဲဘၣ်ဒီး အတဆူၣ်လၢၤဘၣ်, အလီၤစၢ်လံ ခဲဘျီဒီးအလီၤစၢ်လံမး, မ့ၢ်လၢကၠီလၢသိလိနီၢ်ဘၣ်ဒီး, ကၠီလၢသိလိယၤဝဲသးမနီၤ, ကဲလၢပိာ်ခွါန့ၣ် လီၤစၢ်န့ၣ်နီတဘျီဘၣ် ကၠီလၢသိလိနၤနီၢ်ဘၣ်ဒီး, ကၠီလၢ နၤမုၢ်, ဘဲယၤ ဝံၤနီၤ, ဘၣ်မဲလီၤနၤ, ဒ်တၢ်မူမး, လၢယီၤတၢ်ဘဲယၤလီၤ, ဘၣ်ဃးလၢဘၣ်ပှ့ၤလီၤမး, မ့ၢ်ဘၣ်ဃးဆၢညါအံၤကွၢ်လီၤ တၢ်မူတြၢၤသးလၢခီလၢ ပတၢ်ပှၤကညီမ့ၢ်ပာ်ကဲပာ်ကဲဝဲ, ပာ်ကဲလၢနဘၣ်တဲတၢ်ဘၣ်ပာ်ဟး, ပတၢ်ပှၤကညီကျိဘၣ်ဒ်နၤ အမ့ၢ်ကျိန့ၣ် အဖိအလံၤတဲအိၣ်ဘၣ်လၢပှၤ လူၤသိမိၢ်မဲ, ပှၤကျဲ, ကဲအမဲာ်ဟံးမး, အမဲာ်ဟံးတဲတၢ်ကမံဘျီနီၤ. Hello, မၤလီၤ. အီၣ်တၢ်ဝံၤလံ, ဒီးခိၣ်တဲသး, အီၣ်တၢ်ဝံၤလံ, ဝံၤလံ, လိၤလၢဝဲလၢ, ယနၤလၢနၤပျၢ်မး, အီၣ်ဝံၤလံ ဝံၤလံ, အီၣ်ဝံၤလံ, ဝံၤလံ, အီၣ်ဝံၤလံ. အီၣ်တၢ်ဝံၤလံ ဟဲထီၣ်အီၣ်မီၢ်ထူတဂၤတဂၤအံၤနၤ, ဟဲအီၣ်မီၢ်ထူလံ, ကၠိဖိန့ၣ် ကက့ၤလီၤတဂၤက့ၤတဂၤက့ၤလီၤ, လၢန့ၣ်တဂၤကလဲၤလီၤ ကလဲၤစ့ဝဲတၢ်ဂ့ၤ, ကလဲၤစ့ဝဲတၢ်ဂ့ၤမး,